တနံၤညါအံၤန့ၣ် ပသးအိၣ်မၤလိသကိးဝဲဒၣ်ကစၢ်ယွၤအကလုၢ်ကထါတတီၤ, တတီၤဒုတကးဘၣ် ကစၢ်အကလုၢ်ကထါ, လီၤဆီဒၣ်တၢ် ဖဲလံာ်ယိၤဘး, လံာ်ယိၤဘးအဆၢဒိၣ် 11, ယိၤဘးအဆၢဒိၣ် 11, 17 တုၤလၢ 19, ဘၣ်မနုၤလဲၣ် ခဲအံၤပဝဲသ့ၣ်ကိးဂၤဒဲး ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် တုၤဒၣ်လဲာ်လၢ တဘျီဘျီန့ၣ် ပသးလီၤဘှံးလီၤဘှါညါ, ပသးလီၤဘှံးလီၤဘှါညါ. အဃိတနံၤအံၤပဝဲသ့ၣ်တဖၣ် လၢပအိၣ်ဒီးတၢ်သးလီၤဘှံးလီၤဘှါ ဒ်သိးစီၤယိၤဘးဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် လံာ်စီဆှံလၢကဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် တနံၤအံၤသးအိၣ်မၤလိသကိးဝဲဒၣ်န့ၣ် မ့ၢ်ဝဲဒၣ်ဖဲလံာ်ယိၤဘး 11 ဆၢဖိ 17 တုၤလၢ 19 န့ၣ်လီၤ. သးအိၣ်ဖး ဒီးပကဖးသကိး, ပမ့ၢ်ဖးသကိး ပကမၤန့ၢ်တၢ်ဂံၢ်တၢ်ဘါလီၤဆီ အဂ့ၢ်ဒ်လဲၣ်. ပဒ့မုၢ်စ့ၢ်ကီး အဝဲဒၣ်ကထိန့ၢ်ပှၤလၢ page မဲာ်သၣ်အဖီခိၣ်န့ၣ်လီၤ. တဲဝဲဒၣ်ဒ်လဲၣ်, ဒီးနသးသမူကထီၣ်လၢမုၢ်ထူၣ်အဖီခိၣ်, မုၢ်ထူၣ်အဖီခိၣ်လီၤ. ဒီးနတၢ်ခံးန့ၣ် ကကဲထီၣ်ဒ်မုၢ်ဂီၤအသိးန့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ လၢပသးလီၤဘှါသ့ၣ်တဖၣ်, ဒီးနကအိၣ်ဒီးနသူၣ်မံသးမံလီၤ. အဂ့ၢ်ဒ်အံၤ, တၢ်မုၢ်လၢ်န့ၣ်ကအိၣ်ဝဲလီၤ. ပှၤလၢအတၢ်မုၢ်လၢ်ဟါမၢ်သ့ၣ်တဖၣ်, ပှၤလၢအတၢ်မုၢ်လၢ်ဟါမၢ်သ့ၣ်တဖၣ် လံာ်စီဆှံ, နတၢ်မုၢ်လၢ်ကအိၣ်ဝဲလီၤ. မ့ၢ်လံ, နတကွၢ်တရံးဒီးအိၣ်ဘှံးခၢၣ်သနၢၣ်, နကမံလီၤစ့ၢ်ကီးဒီး တၢ်တမၤပျံၤဘၣ်နၤဘၣ်ဒီး ပှၤအါဂၤကကတိၤတၢ်မုာ်မုာ်ဒီးနၤလီၤ. အအံၤမ့ၢ်ဝဲဒၣ် တနံၤညါအံၤလံာ်စီဆှံ လၢအကဲထီၣ်သးတၢ်ဂံၢ်တၢ်ဘါဒိၣ်မးလၢ ပဝဲကိးဂၤဒဲးပအိၣ်ဒီးတၢ်သးလီၤဘှါတဘျီဘျီ, ဒီးပဘၣ်ကွၢ်ဆၢၣ်မဲာ်တၢ်အါဘျီစ့ၢ်ကီးအဖီခိၣ် ပသးလီၤဘှါဝဲဒၣ်န့ၣ်လီၤ. အဃိတနံၤအံၤ ပကမၤလိသကိးကစၢ်အကလုၢ်ကထါလၢစံးပှၤ, ဒုးလီၤမၢ်နတၢ်မုၢ်လၢ်တဂ့ၤ. ပကမၤလိသကိးကစၢ်အကလုၢ်ကထါ လၢအမ့ၢ်ဝဲဒၣ် ဒုးလီၤမၢ်နတၢ်မုၢ်လၢ်တဂ့ၤ. တၢ်လၢတၢ်ကတိၤလီၤမၢ်န့ၣ် ပမ့ၢ်ကွၢ်ဝဲဒၣ်လၢလံာ်တၢ်ပာ်ဖျါအပူၤန့ၣ် တၢ်လၢလီၤမၢ်န့ၣ်တမ့ၢ်အသံဘၣ်. အိၣ်ဒၣ်ယံၤဒီးပှၤအဃိလီၤမၢ်, အိၣ်ဒၣ်ဟါမၢ်အဃိလီၤမၢ်, အိၣ်ဒၣ်ပဃုအတၢ်စံးဆၢတဘၣ်အဃိလီၤမၢ် တမ့ၢ်သံဘၣ်. တနံၤညါအံၤ ပဝဲကိးဂၤဒဲးတၢ်ကတိၤလီၤမၢ်န့ၣ် တနံၤညါအံၤတမ့ၢ်တၢ်အသံဘၣ်န့ၣ်လီၤ. အဃိန့ၣ်အိၣ်ဒၣ်ယံၤဒီးပှၤ, အိၣ်ဒၣ်ပဃုတၢ်စံးဆၢတဘၣ်, အိၣ်ဒၣ်ဟါမၢ်လီၤ. ပက့ၤဃုက့ၤအီၤသ့န့ၣ်လီၤ. အဃိသတးန့ၣ် တၢ်မုၢ်လၢ်အီၤန့ၣ် စံးတၢ်အကတိၤ, တၢ်လၢတၢ်ကတိၤတၢ်မုၢ်လၢ်န့ၣ် စံးတၢ် မ့ၢ်တၢ်လၢအဒုးဆူၣ်ထီၣ်နသးအဂံၢ်ဘါ လၢတၢ်လၢနကလဲၤတၢ်ဆူညါန့ၣ်လီၤ. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤလၢပသးလီၤမၢ် အတၢ်မုၢ်လၢ်လီၤမၢ်သ့ၣ်တဖၣ် ပကျဲ ပကျိၤ အကျိၤကွၢ်ဟါမၢ်သ့ၣ်တဖၣ်အံၤန့ၣ် တနံၤညါအံၤပကမၤလိသကိး တၢ်ဂ့ၢ်လၢအမ့ၢ်ဝဲဒၣ် ဒုးလီၤမၢ်နတၢ်မုၢ်လၢ်တဂ့ၤ. ဘၣ်မနုၤလဲၣ် စိၤမုၢ်ကလံာ်ယိၤဘး 11 အဆၢဖိ 18 န့ၣ်တဲဒၣ် နတၢ်မုၢ်လၢ်ကအိၣ်ဝဲလီၤ. နတၢ်မုၢ်လၢ်ကအိၣ်ဝဲလီၤ. တၢ်မုၢ်လၢ်တဟါမၢ်ဘၣ်. တဘျီန့ၣ်ကၠိခိၣ်တဂၤ ကိးဖှိၣ်ဝဲဒၣ်သရၣ်သရၣ်မုၣ်သ့ၣ်တဖၣ်ခဲလၢာ်ခဲဆ့လၢကၠိ, ဒီးအဝဲသ့ၣ်ကိးဖှိၣ်ဃုာ်စ့ၢ်ကီးဒၣ်ကၠိဖိအမိၢ်အပၢ်သ့ၣ်တဖၣ်, ဒီးဃဲဝဲဒၣ်ဒ်လဲၣ်, တဲဝဲဒၣ်, ယသးအိၣ်လၢပကဃုထၢထီၣ်ကၠိဖိအဖျဲးကတၢၢ်အဂၤ 90 ဒီးသရၣ်မုၣ်လၢအဖျဲးကတၢၢ်သၢဂၤ ဒီးပကပာ်လီၤဆီအဝဲသ့ၣ် လၢပကသိၣ်လိလီၤဆီအီၤ, ဒီးအဝဲသ့ၣ်တဖၣ် မ့ၢ်ကကဲထီၣ်ပှၤဒ်လဲၣ်တကလုာ်လၢတီခိၣ်ရိၣ်မဲဝဲဒၣ်ကၠိတဖျၢၣ်အံၤသ့လဲၣ်. မိၢ်ပၢ်သ့ၣ်တဖၣ်နၢ်ဟူ, ဟါ, ပှၤကဃုထၢ ပှၤဖိသၣ်လၢအဖျဲးအဂၤ 90 န့ၣ်လီၤ. သရၣ်မုၣ်သၢဂၤလၢအသိၣ်လိတၢ်စ့ၢ်ကီး ကမ့ၢ်ဒၣ်သရၣ်မုၣ်လၢအဖျဲးသ့ၣ်တဖၣ်န့ၣ်လီၤ. အဃိသတးန့ၣ် ပှၤအါဂၤသးစဲဝဲဒၣ် ဒီးကၠိဖိသ့ၣ်တဖၣ်အသးစဲဝဲဒၣ်ဒိၣ်ကတၢၢ်လီၤ. မတၤကပာ်လဲၣ်, မတၤကပာ်လဲၣ် လၢပှၤအဖျဲးအကျါန့ၣ်, မတၤကပာ်လဲၣ်. ဖဲန့ၣ်ပသ့ၣ်ညါဘၣ်ဝဲဒၣ် တုၤပှၤဃုထၢဝဲဒၣ်သရၣ်မုၣ်သၢဂၤလၢသရၣ်သရၣ်မုၣ်အကျါ လၢကၠိအဂၤတဖျၢၣ် ဒီးကၠိဖိအဂၤ 90 လၢဘၣ်တၢ်ဃုထၢန့ၣ် ပထံၣ်ဘၣ်လၢဒီတနံၤအတၢ်မၤလိန့ၣ် အဝဲသ့ၣ်တဖၣ်အိၣ်လၢပှၤမဲာ်ညါမျးကယၤခံဆံဃၣ်ဃၣ်, ဖျဲးန့ၢ်ဒံးပှၤခဲလၢာ်, ကူၣ်သ့န့ၢ်ဒံးပှၤခဲလၢာ်, တီခိၣ်ရိၣ်မဲတၢ်သ့န့ၢ်ဒံးပှၤခဲလၢာ်ဒီး ပှၤအါဂၤဆၢအိၣ်ဘၣ်ဝဲဒၣ်လၢ တီၤတတီၤန့ၣ်န့ၣ်လီၤ. လၢခံတနံၣ်တၢ်မၤလိဝံၤဒီးသရၣ်မုၣ်ကိးထံၣ်က့ၤဝဲဒၣ် သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးန့ၣ် တဲဝဲဒၣ်ဒ်အံၤ, ယဃုထၢသရၣ်မုၣ်သ့ၣ်တဖၣ်လၢအဖျဲးယတဲဃာ်သုန့ၣ်လီၤ. ဘၣ်ဆၣ်ယအဲၣ်ဒိးအၢၣ်လီၤယတၢ်ဂံၢ်စၢ်တခါန့ၣ်လီၤ. သရၣ်မုၣ်သ့ၣ်တဖၣ်လၢယဃုထၢန့ၣ် မ့ၢ်ဒၣ်ပိာ်မၢၤလီၤ. မ့ၢ်ဒၣ်ပှၤလၢအသိၣ်လိတၢ်ဒ်သိးပှၤသ့ၣ်တဖၣ်လီၤ. ဘၣ်ဆၣ်ခီဖျိလၢပထီထီၣ်န့ၢ်ဝဲဒၣ်အမံၤလၢမ့ၢ်သရၣ်မုၣ်လၢအဖျဲးကတၢၢ်ဃီ အဝဲသ့ၣ် အဝဲသ့ၣ် ပာ်သူၣ်ပာ်သးလိာ်သး, အိ ပမ့ၢ်ပှၤသ့ၣ်တဖၣ်လၢပှၤအါဂၤပာ်ဝဲလၢပှၤအဖျဲးအဃိသတးန့ၣ် အဝဲသ့ၣ်သိၣ်လိဝဲဒၣ်အဂ့ၤကတၢၢ်. ကၠိဖိလၢယဃုထၢသ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ်ကၠိဖိလၢအိၣ်ဝဲဒၣ်လၢကၠိဖိကျါလီၤ. တၢ်မနုၤမးတလီၤဆီဘၣ်. ဘၣ်ဆၣ်ခီဖျိအဝဲသ့ၣ် သ့ၣ်ညါဝဲဒၣ်လၢပမ့ၢ်ပှၤအဖျဲးသ့ၣ်တဖၣ်ဘျီန့ၣ် လၢမဲာ်ညါအဝဲသ့ၣ်တကျဲးစၢးတၢ်ဒၣ်လဲာ် က့ၤကျဲးစၢးတၢ်အဃိ ထီၣ်ဘးဝဲဒၣ်န့ၣ် မ့ၢ်ဒၣ်လၢအဝဲသ့ၣ်နာ်လီၤဝဲဒၣ်အသးလၢ ပှၤပာ်အီၤလၢအမ့ၢ်ပှၤအဖျဲးအဃိ အဝဲသ့ၣ်တဖၣ်ကျဲးစၢးထွဲဝဲဒၣ် ဒီးကဲထီၣ်လိၣ်ထီၣ်တၢ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢပှၤကညီန့ၣ် တၢ်လၢအစိာ်ကဖီထီၣ်နၤန့ၣ် တနံၤညါအံၤ တၢ်မုၢ်လၢ်လၢအမူန့ၣ်လီၤ. မ့ၢ်ဝဲဒၣ်တၢ်မုၢ်လၢ်လၢအအိၣ်ဒီးပှၤအံၤန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်တုၤတၢ်ကွၢ်ဆၢၣ်မဲာ်အကျဲအကျိၤကွၢ်သ့ၣ်တဖၣ်အံၤအဖီခိၣ်န့ၣ် တဘျီဘျီပသးလီၤဘှါဝဲဒၣ်တုၤဒၣ်လဲာ်လၢပမၤတၢ်မနုၤမးတမုာ်လၢၤဘၣ်. တနံၤညါအံၤသ့ၣ်နီၣ်ထီၣ် မတၤမးတဖျဲးလီၤဆီနီတဂၤဘၣ် အဂ့ၢ်ဒ်လဲၣ်. တနံၤညါအံၤပဝဲသ့ၣ်တဖၣ် နတၢ်ပာ်သူၣ်ပာ်သးန့ၣ် ကစိာ်ကဖီထီၣ်က့ၤနၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါလီၤပသး ခံစီၤပၤအဆၢဒိၣ် 6 အဆၢဖိ 16 တဲ ပှၤအိၣ်လၢနပူၤန့ၣ်ဆူၣ်န့ၢ်ဒံး ပှၤအိၣ်လၢနကျၢၤန့ၣ်လီၤ. တနံၤညါအံၤ စီၤပီလူးပာ်ထီၣ်ဝဲဒၣ်အစုလၢစီၤတံၤမသ့းအဖီခိၣ်တဲ ယပာ်ထီၣ်ယစုလၢနလိၤ ဒ်သိးတၢ်အိၣ်လၢနပူၤသ့ၣ်တဖၣ်အံၤ ကဟူးထီၣ်ဂဲၤထီၣ်က့ၤ ကမူထီၣ်က့ၤအဂီၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ တနံၤညါအံၤ ဒုးလီၤမၢ် နတၢ်မုၢ်လၢ်တဂ့ၤ, ဒုးလီၤမၢ်ပတၢ်မုၢ်လၢ်တဂ့ၤ. တၢ်မုၢ်လၢ်တနံၤညါအံၤမ့ၢ်တၢ်တခါလၢကစိာ်ကဖီထီၣ်က့ၤ ပတၢ်အိၣ်မူန့ၣ်လီၤ. အဃိတနံၤညါအံၤ ပအိၣ်ဒီးတၢ်နီၤဖးလွံၢ်ဘီ လၢပကမၤလိသကိးအီၤန့ၣ်လီၤ. တၢ်နီၤဖးတၢတဘီ ဒ်လံာ်စီဆှံနဲၣ်ပှၤအသိးန့ၣ်လီၤ. တသ့ဘၣ်ဒီးနၤန့ၣ် တဲနီတဘျီတဂ့ၤ. တသ့ဘၣ်ဒီးနၤန့ၣ် တဲနီတဘျီတဂ့ၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် အိၣ်ဝဲဒၣ်လီၤတံၢ်လီၤဆဲး တမ့ၢ်ထဲလံာ်စီဆှံပူၤဘၣ်, ပဝဲကိးဂၤဒဲးအဂီၢ် ကစၢ်ယွၤအၢၣ်လီၤတၢ်ဒီးပှၤန့ၣ်လီၤ. ယံးရမံယၤအဆၢဒိၣ် 1 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ် ဖဲကစၢ်ယွၤဃုထၢဝဲဒၣ်စီၤယံးရမံယၤအခါန့ၣ် ဝံယံးရမံယၤအခါန့ၣ် အဝဲဒၣ်တဲဒၣ်ကစၢ်ဧၢ, ယမ့ၢ်ဒၣ်ဖိသၣ်တဂၤလီၤ. ယကတိၤတၢ်တသ့ဘၣ်, ဒီးယတဖျဲးလီၤဆီစ့ၢ်ကီးလၢပှၤဂၤဘၣ်မနုၤအဃိနဃုထၢယၤလဲၣ်. အဃိပမ့ၢ်ကွၢ်ယံးရမံယၤအဆၢဒိၣ် 1 အဆၢဖိ 6 န့ၣ်တဲဒၣ်, ဒီးယစံးအၤလါ, တၢ်လၢပှၤကညီမ့ၢ်တဲအၤလါန့ၣ် မ့ၢ်ဝဲဒၣ်တၢ်တခါလၢအသးလီၤဘှါမနုၤညါ, အၤလါ တၢ်ဒ်န့ၣ်စ့ၢ်, အခီပညီန့ၣ် လံာ်စီဆှံဒီးပၢန့ၢ်ဝဲဒၣ် အၤမ့ၣ်န့ၣ်အသးမး ဟ့ စိတ်ပျက်စရာကြီး အခီပညီကမ့ၢ်ဝဲဒၣ်ဒ်န့ၣ်စ့ၢ်. အဃိသတးတဲဒၣ်, ကစၢ်ဧၢ, ကွၢ်ကွၢ်, ယကတိၤတၢ်တသ့ဘၣ်အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. ဒီးယွၤစံးဘၣ်ယၤ, ကစၢ်ယွၤစံးဝဲဒၣ်ဒ်လဲၣ်, စံးလၢယမ့ၢ်ဖိသၣ်န့ၣ်တဂ့ၤ, အဂ့ၢ်ဒ်အံၤ, နဘၣ်လဲၤဆူက့ၤအပှၤလၢယမၢလီၤနၤ, စံးလၢနမ့ၢ်ဖိသၣ်နီတဘျီလၢယတၢ်ဃုထၢနၤတဂ့ၤ. စံးတဂ့ၤ. အဃိတနံၤညါအံၤ ယဖးဘၣ်ဝဲဒၣ် Abraham Lincoln ဖဲပှၤမၤသံအီၤ ပှၤကူၣ်သံအီၤအနံၤန့ၣ် သမ္မတ President Abraham Lincoln အဝဲဒၣ်ဖဲပှၤကူၣ်သံအီၤအနံၤန့ၣ် ဒီးဖဲအဝဲဒၣ်သံန့ၣ် ပှၤအိးထီၣ်ဝဲဒၣ်အထၢၣ်ဒီး ပှၤထံၣ်ဝဲဒၣ်တၢ်မနုၤလဲၣ်န့ၣ် ပှၤထံၣ်ဝဲဒၣ် like ပှၤဖိဆံးဆံးဖိတဘ့ၣ်, မ့ၢ်နသိပှၤဖိဆံးဆံးဖိတဘ့ၣ်လၢအမံၤပှၤကွဲးဃာ် Lincoln ခံခါတခါန့ၣ် ပှၤထံၣ်ဝဲဒၣ်သဒ့စၢ်တက့ၢ်, သမ္မတဖးဒိၣ်တဂၤယထၢၣ်န့ၣ် ပှၤထံၣ်ဝဲဒၣ်သဒ့စၢ်ဖိတက့ၢ်, လၢသဒ့စၢ်အ ခေါင်းစဉ် ပူၤန့ၣ် ပှၤပၢတၢ်လၢအဖျဲးကတၢၢ်လၢစိၤဆၢကတီၢ်လၢတၢ်မၤအသးအဖီခိၣ်, အဝဲဒၣ်ပၢနုာ်လံ, ဒီးတကးဒံးဘၣ်ပၢနုာ်ဝဲဒၣ် မၠဲၣ်မးအဒၢလၢဘၣ်တၢ်ထါအီၤလၢလုၢ်ဖိတခါ, ဒီးစိာ်ဝဲဒၣ် ခဲဆိၣ်စဲးတခါ, အဝဲသ့ၣ်စိာ်ဒုးဘၣ်သ့ၣ်ကမုာ် ခဲဆိၣ်စဲးတခါ, ဒီးဃဲၤတဘ့ၣ်လီၤ. တၢ်လၢအၤဘြၤဟၣ် လ့ကၢၣ် ဘၣ်မနုၤအဃိစိာ်ဝဲဒၣ် တၢ်သ့ၣ်တဖၣ်အံၤလဲၣ်န့ၣ်, ပက့ၤကွၢ်ဆၢကတီၢ်လၢအဝဲဒၣ်ဘၣ်ပၢတၢ်ဆၢကတီၢ်န့ၣ် မ့ၢ်တၢ်လၢတၢ်တီတၢ်ထီဒါအါကတၢၢ်လီၤ. အဃိအဝဲဒၣ်ဟးစိာ်ဒၣ် တၢ်မၤလၤကပီၤ, ပှၤဟ့ၣ် present အီၤ လ့ကၢၣ်, ပှၤဟ့ၣ်လၤကပီၤ, တၢ်ဖိအဝဲမ့ၢ်ကွၢ် အိ ပှၤဟ့ၣ်လၤဟ့ၣ်ကပီၤယၤတၢ်အိၣ်မီန့ၣ် ပှၤဟ့ၣ်လၤဟ့ၣ်ကပီၤယၤတၢ်အိၣ်မီန့ၣ်, ဒီးအဝဲဒၣ်စိာ်ဒၣ် သတင်းစာ ဖိတခါအံၤ လၢကဟ့ၣ်ဆူၣ်ထီၣ်ဂံၢ်ဘါအီၤ ထံဖိကီၢ်ဖိသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါဒံးမီၢ်ယၤလၢယမ့ၢ်ပှၤပၢတၢ်တဂၤလၢစိၤဆၢကတီၢ်အကီခဲကတၢၢ်အံၤ မ့ၢ်ပှၤလၢအဖျဲးတဂၤလီၤမီၢ်န့ၣ်, စိာ်ဒၣ်မၠဲၣ်မးဒၢ ဘၣ်သ့ၣ်သ့ၣ် ကမ့ၢ်ဝဲဒၣ်ပှၤတၢ်ဟ့ၣ်လၤဟ့ၣ်ကပီၤ ဒီးစိာ်ဝဲဒၣ်ခဲဆိၣ် အခီပညီန့ၣ်မ့ၢ်ဒၣ် တၢ်တခါလၢကမၤဆူၣ်ထီၣ်က့ၤအသး ဒီးစိာ်ဒၣ်ဃဲၤတဘ့ၣ်လၢကမၤဒီတဒၢတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပသုတဟံးထဲအါ ပှၤတဲယၤဒံး, ပသုတဟံးထဲပှၤတဲယၤ, မ့မ့ၢ်တခီပကစိာ်သကိး ပှၤအတၢ်ဟ့ၣ်လၤဟ့ၣ်ကပီၤ ပှၤလၢပထၢၣ်ပူၤ မတၤမးတဂ့ၤဂ့ၤတလၢာ်, ပှၤမ့ၢ်အဲၣ်တလၢာ်ဂ့ၤတစီဘၣ်, မတၤမးတဂ့ၤကိးဂၤဒဲးဘၣ်. ဘၣ်ဆၣ်ပဝဲသ့ၣ်တဖၣ် တၢ်အဂ့ၤဖိလၢပှၤတဲပှၤမ့ၢ်အိၣ်န့ၣ် ပကပာ်သး ပကပာ်ဃာ် ပကပာ်ဃာ်ဒီးပကထံၣ်ဘၣ်လၢ president ဖးဒိၣ်တဂၤအံၤ ပှၤမၤလိန့ၢ်တၢ်လၢအအိၣ်န့ၣ် အဝဲဒၣ်ဟးစိာ်ဝဲဒၣ် တၢ်လၢပှၤပာ်ပနီၣ်အီၤလၢအမ့ၢ်ဝဲဒၣ် ပှၤဒ်အံၤဒ်န့ၣ် ဟးစိာ်ဝဲဒၣ်. အဃိသတး ပကထံၣ်ဘၣ်အဝဲဒၣ်ဂဲၤဆၢထၢၣ်က့ၤဝဲဒၣ်ကျၢၤ, ဒီးအဝဲဒၣ်အစိဒၣ်လဲာ်န့ၣ် ကုၢ်ဒီးကစၢ်န့ၣ် မၤလီၤပှီၢ်ဝဲန့ၣ် ခဲလၢာ်ခဲဆ့မ့ၢ်ဒၣ်လီၤလၢ အဝဲဒၣ်မ့ၢ်ပှၤတဂၤလၢ ထီဘိဒီးထီဘိဟ့ၣ်ဆူၣ်ထီၣ်က့ၤဝဲဒၣ် ယမၤသ့ဝဲဒၣ် ပှၤထောက်ခံယၤအိၣ်ဒံး, ပှၤအဲၣ်ယၤအိၣ်ဒံး, ဒီးပှၤလၢအမၤစၢၤယၤအိၣ်ဒံး, ဒီးယကဘၣ်မၤဆူၣ်သးထီဘိ, ယကဘၣ်မ့ၢ်တၢ်လၢအဒီတဒၢလဲၤဖျိတၢ်ထီဘိအဃိသတး ပထံၣ်ဘၣ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် အဝဲဒၣ်မၤနၢၤဝဲဒၣ်သ့လီၤ. ပမ့ၢ်ကွၢ်ဒၣ်ဖဲလံာ်ခံမိၤၡ့အပူၤန့ၣ် ပမ့ၢ်ကွၢ်ဒၣ်လံာ်ခံမိၤၡ့အဆၢဒိၣ် 30, လံာ်ခံမိၤၡ့အဆၢဒိၣ် 4 ဆၢဖိ 10 တုၤလၢ 15 န့ၣ် ပသ့ၣ်ညါ စီၤမိၤၡ့ ကစၢ်ယွၤကိးထီၣ်အီၤ, ပကထံၣ်ဘၣ်ဒၣ်ခံမိၤၡ့အဆၢဒိၣ် 4 ဖဲန့ၣ် စီၤမိၤၡ့ကစၢ်ယွၤကိးထီၣ်စ့ၢ်ကီး အဝဲတဲဒီး ကစၢ်ဧၢ မ့ၢ်ပှၤဂၤတအိၣ်ဧါ, ဃုထၢလၢပှၤဂၤသၢ ယကတိၤတၢ်ဘျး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 , ဒီးယ ပကိၣ်ဒဲမိဒံအဝဲဒၣ်တဲဝဲဒၣ် သးကမၢကမၣ် လၢသရၣ်ဒိၣ်ဒ့ဝံးလါန့ၣ် တၢ်ပာ်ဒီးတစိၤသးခါန့ၣ် ကတိၤတၢ်အါထံးအါထံး, ဘၣ်ဆၣ်တုၤလၢသးတသ့ၣ်ညါလၢဒၣ်တစိၤဘျီ ပှၤတဂၤကတိၤတၢ်ဘျ့နၤလဲၣ် ကမ့ၢ်လီၤကစၢ်ယွၤသူအီၤလီၤလီၤဆီဆီလီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီး စီၤမိၤၡ့တကဲလဲၣ် ပမ့ၢ်ကွၢ်ဒၣ်ဖဲလံာ်စီဆှံပူၤ တုၤလၢကစၢ်ယွၤသူနၤလံဘျီန့ၣ် တနံၤညါအံၤ နမ့ၢ်ပှၤတဂၤလၢနအိၣ်ဒီးတၢ်စိတၢ်ကမီၤ အဃိသတးန့ၣ် ပကထံၣ်ဘၣ်ဒၣ်ဖဲ ခံမိၤၡ့ ခံမိၤၡ့အဆၢဒိၣ် 4 ဆၢဖိ 10 တုၤလၢ 15 န့ၣ် တဲဝဲဒၣ်ဒ်လဲၣ်, စီၤမိၤၡ့စံးဘၣ်ဒၣ်ကစၢ်ယွၤ, ကစၢ်ဧၢ, လၢသီမ့ၢ်ဂ့ၤ, လၢအက့အံၤမ့ၢ်ဂ့ၤ, နကုၢ်န့ၣ်မၤတၢ်မနုၤမးတဘၣ်ဘၣ် ကတိၤတၢ်လၢတသ့ဘၣ်အပျ့ၤလၢဃၢ, ဖဲန့ၣ်ကစၢ်ယွၤတဲအီၤဒ်လဲၣ်, စီၤမိၤၡ့ဧၢ, ယဲဒၣ်အံၤမ့ၢ်ပှၤလၢအတ့လီၤနပျ့ၤလီၤ. ကစၢ်ယွၤသ့ၣ်ညါနၤ, စီၤကံဒိၣ် အဝဲဒၣ်ဘၣ်ပျံၤဘၣ်ဖုးတၢ် ပျ့ဝဲဒၣ်ဘုစူၣ်လၢ ကစၢၢ်လၢတၢ်သရိာ်လၢဒ်သိးပှၤ တၢ်န့ၣ် media ဖိသ့ၣ်တဖၣ်သုတထံၣ်အီၤဆၢဒီး ဖဲန့ၣ်ကစၢ်ယွၤကိးဒီး သုးဖိလၢအဆူၣ်တဂၤဧၢ, စီၤကံဒိၣ်ထံၣ်လီၤသးလၢဘၣ်ပျံၤဘၣ်ဖုးဝဲဒၣ်ပှၤ media ဖိ ဘၣ်ဆၣ်ကစၢ်ယွၤထံၣ်အီၤလၢမ့ၢ်သုးဖိလၢအဆူၣ်လၢကမၤနၢၤက့ၤပှၤ media ဖိ, တနံၤညါအါတက့ၢ် ပဝဲပထံၣ်လီၤသး အိ ယတမုာ်တနီၤဘၣ်, အိ ယတဂၤတၢ်ဘၣ်, ယတဂ့ၤဘၣ် တဲကးန့ၣ် ပဝဲသ့ၣ်တဖၣ်အံၤန့ၣ် ထီဒါကစၢ်ယွၤအကလုၢ်ကထါခဲလၢာ်ခဲဆ့လံ. အဃိသတးန့ၣ်တဲဒၣ် ဒီးစီၤမိၤၡ့ ယွၤစံးဘၣ်အီၤ, မ့ၢ်မတၤတ့လီၤပှၤကညီအထးခိၣ်, ဒီးမ့ၢ်မတၤတ့ပှၤတအုၣ်ပှၤနးတအၢ ပှၤထံၣ်တၢ်သ့, ဒီးပှၤမဲာ်ဘျီၣ်တဂၤလဲၣ်. တမ့ၢ်ဘၣ်ယွၤဘၣ်ဧါ. တနံၤညါအံၤ အဃိစီၤမိၤၡ့ လၢအတဲဝဲဒၣ် ယကတိၤတၢ်တသ့ဘၣ် ဃုထၢပှၤအဂၤ တုၤကစၢ်ယွၤဃုထၢအီၤန့ၣ် အဝဲဒၣ်ဃ့ကညးဖၤရိၤမးတကးဘၣ်, ဃ့ကညးကစၢ်ယွၤဒၣ်လဲာ် ကစၢ်ယွၤဒိကနၣ်. ပမ့ၢ်ကွၢ်ဝဲဒၣ် ဖဲခံမိၤၡ့, ဖဲခံမိၤၡ့အဆၢ 33 န့ၣ် ပကထံၣ်ဘၣ်စီၤမိၤၡ့တဲ ပှၤဂီၢ်မုၢ်သ့ၣ်တဖၣ်လၢနဟဲကိးဒီးအကိာ်ကိးမး, အဃိယတလဲၤတၢ်ဒီးသုလၢၤဘၣ်. ဖဲန့ၣ်ကစၢ်ယွၤ, စီၤမိၤၡ့ကတိၤတၢ်ဒီးကစၢ်ယွၤ ဖဲပမ့ၢ်ကွၢ်ခံမိၤၡ့ 33 န့ၣ် တဲဝဲဒၣ်ဒ်လဲၣ်. ခံမိၤၡ့ 33 အဆၢဖိ 11 န့ၣ်တဲဒၣ်, ယွၤကတိၤတၢ်ဒီးစီၤမိၤၡ့လၢမဲာ်သကိးမဲာ်, ဒ်ပှၤကညီကတိၤတၢ်ဒ်အတံၤသကိးအသိးန့ၣ်လီၤ. ဖဲန့ၣ်ပကထံၣ်ဘၣ်စီၤမိၤၡ့, ကစၢ်ယွၤဧၢ, နမ့ၢ်တလဲၤတၢ်ဒီးပှၤမး, ကျဲလၢနတဲနကပာ်လၤကပာ်ကပီၤဘၣ် နမ့ၢ်တလဲၤတၢ်ဒီးပှၤ ဝဲပတလဲၤဘၣ်. နတဲဃာ်ပှၤလၢနကလဲၤတၢ်ဒီးပှၤအဃိသတးန့ၣ်, တနံၤညါအံၤနမ့ၢ်တပာ်ပတလဲၤဘၣ်. ဖဲန့ၣ်ကစၢ်ယွၤပီယၤလီၤက့ၤသးအီၤစဲဃဲၤ, စီၤမိၤၡ့ဧၢ, နတၢ်ဃ့ကညးတခါအံၤမး, ယတူၢ်လိာ်က့ၤ, လဲၤကဒီးဆှၢကဒီးဒၣ်ပှၤအံၣ်စရ့လးန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ်န့ၣ်, ပတၢ်မုၢ်လၢ်တဟါမၢ်အဂီၢ်န့ၣ်, တနံၤညါအံၤတၢ်တၢတခါ ပသုတထံၣ်လီၤပသးဒ်ပှၤဂၤထံၣ်ပှၤ, ပသုတထံၣ်လီၤပသးလၢပမ့ၢ်တၢ်နီတမံၤတဂ့ၤ. မ့ၢ်ကီတနံၤညါအံၤနနီၣ်န့ၣ်နအီၣ်ဘၣ်, နနီၣ်အတၤသၣ်, နုတ်ရဲ့အသီးကို စားရတယ်။ အဲဒါကြောင့် မဖြစ်နိုင်တဲ့ဟာတွေ ဝန်ခံရင်တော့ မဖြစ်တဲ့ဟာတွေ ဖြစ်လာမှာပဲ။ တနံၤညါအံၤ ပမ့ၢ်သ့ၣ်ညါလီၤပသးလၢပမ့ၢ်ကစၢ်ယွၤအိၣ်ဒီးတၢ်တိာ်ဖးဒိၣ်လၢပဂီၢ်အဃိသတး Nick Vincenti လၢအစုတအိၣ်ခီၣ်တအိၣ်န့ၣ်, အဝဲဒၣ်ပာ်လီၤဒၣ်အ motto တခါလဲၣ်, I have no leg, ယခီၣ်တအိၣ်ဘၣ်. I have no arm, ယစုစ့ၢ်ကီးတအိၣ်ဘၣ်. No worry, ယတၢ်ကိၢ်စ့ၢ်ကီးတအိၣ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤလၢအတ့လီၤတၢ်န့ၣ် ဟံးန့ၢ်အမူဒါခဲလၢာ်, မုၢ်က139 ထါစံးပတြၢၤ 16 တဲလဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ နမ့ၢ်တၢ်တလိၣ်ဆၢကတီၢ်ဒၣ်လဲာ် ယသ့ၣ်ညါနမုၢ်နံၤမုၢ်သီန့ၣ်လီၤ. အဃိသတးန့ၣ် တနံၤအံၤတၢ်ကတိၤလၢအမ့ၢ်ဝဲဒၣ် တၢ်တသ့ဘၣ်ဒီးနၤန့ၣ် တဲတဂ့ၤ, အဂ့ၢ်ဒ်အံၤ တၢ်သ့တၢ်လၢာ်အယွၤတ့လီၤနၤ. အဃိသတးန့ၣ် လူၤကၣ် 1:37 တဲလဲၣ်, တၢ်တသ့ဘၣ်ဒီးကစၢ်ယွၤတအိၣ်ဘၣ်. အဃိတနံၤညါအံၤ နမ့ၢ်ယွၤတၢ်တမ့ၢ်, နမ့မ့ၢ်ကစၢ်ယွၤတၢ်ဒီး တနံၤညါအံၤ နတၢ်မုၢ်လၢ်ဟါမၢ်စ့ၢ်အကါတအိၣ်ဘၣ်. သ့ၣ်ညါလီၤက့ၤနသး လၢနမ့ၢ်ပှၤလၢအသုတအၢၣ်လီၤတၢ်ဂံၢ်စၢ်ဘါစၢ်တဂ့ၤ. ခံခါတခါ ခံခါတခါ လၢပဝဲသ့ၣ်တဖၣ် ပကမၤလိအီၤန့ၣ် တၢ်ဃၣ်တဘျီ, သ့ၣ်အရှုံးတခါဒဲးန့ၣ်, တၢ်ဃၣ်တဘျီန့ၣ် သုတပာ်လၢတၢ်ဃၣ်ကွံာ်လီၤစိၤလၢနတၢ်အိၣ်မူပူၤတဂ့ၤ. အရှုံးတခါတည်းကို သင့်အသက်တာမှာ ငါဟာ ရှုံးနိမ့်သောလူ ဖြစ်ပါတယ်ဆိုတာ ဘယ်တော့မှ တဘၣ်စိာ်အီၤလၢနတၢ်အိၣ်မူပူၤတဂ့ၤ. ပှၤကညီန့ၣ် တမၤကမၣ်ဘူးတၢ်တအိၣ်နီတဂၤဘၣ်. ပှၤကိးဂၤဒဲးမၤကမၣ်တၢ်လီၤ. ပဝဲလၢပမၤကမၣ်တၢ်လီၤ. ဘါထုကဖၣ်ဒၣ်လဲာ်ကမၣ်, ပှၤကမၣ်ခဲလၢာ်ခဲဆ့လီၤ. အဃိသတးန့ၣ် တနံၤအံၤ ပှၤလၢတကမၣ်ဘူးတအိၣ်နီတဂၤဘၣ်. အဃိကစၢ်ခရံာ်အီၤ ကစၢ်ခရံာ်အီၤ အဝဲဒၣ်သ့ၣ်ညါဒၣ် ပှၤကိးဂၤဒဲးကမၣ်အဃိသတးန့ၣ် ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 8 တဲဝဲဒၣ်ပိာ်မုၣ်တဂၤလၢပှၤဟဲစီၣ်ဆူအအိၣ်န့ၣ်, က့ၤ, ယတမၤ ယတစံၣ်ညီၣ်နၤဘၣ်, ဘၣ်ဆၣ်တဘၣ်သုမၤလၢတၢ်ကမၣ်တဂ့ၤ. စရီတနံၤအံၤကစၢ်ခရံာ်ဝဲဒၣ် သ့ၣ်ညါဝဲဒၣ် ပဝဲကိးဂၤဒဲးပတၢ်ဂံၢ်စၢ်ဘါစၢ်အိၣ်လီၤ. ဘၣ်ဆၣ်အဝဲဒၣ်တဘၣ်အသးလၢတၢ်ကမၣ်ဘၣ်ဒ်တဲပှၤ. အဃိတနံၤညါအံၤပဝဲသ့ၣ် အဃိသတးန့ၣ် ပဘါထုကဖၣ် ဆၢမၤတၢ်ဂ့ၤန့ၣ်အိၣ်ဒီးပှၤလီၤ. ပှၤကိးဂၤဒဲးဆၢမၤတၢ်ဂ့ၤလီၤ. ဘၣ်ဆၣ်တၢ်အၢလၢတဆၢဝဲဘၣ်န့ၣ် ပဝဲသ့ၣ်တဖၣ်ပမၤကမၣ်ဘၣ်ကစၢ်တလီၢ်လီၢ် တလီၢ်လီၢ်န့ၣ် ပထံၣ်ဒၣ်ပသံသရၣ်ဒိၣ်အထံ မ့ၢ်ဘါထုကဖၣ်ထီဘိဝဲဒၣ်သူဝဲဒၣ်တၢ်ကတိၤတခါအံၤလီၤ. အဃိတနံၤအံၤနဃၣ်ကွံာ်တဘျီအဃိ တဘၣ်ဆိကမိၣ်လၢ တဘၣ်စိာ်နတၢ်အိၣ်မူလၢ ယကဃၣ်ကွံာ်ထီဘိလီၤန့ၣ် တဘၣ်ဆိကမိၣ်တဂ့ၤ. တၢ်လၢ Edison အဝဲဒၣ်ဖဲအထုးထီၣ်ဝဲဒၣ်မ့ၣ်အူအခါန့ၣ်, ထုးထီၣ်ဝဲဒၣ်မ့ၣ်အူအခါဒီးဘိးဘၣ်သ့ၣ်ညါလၢ media သ့ၣ်တဖၣ်ခဲလၢာ် တနံၤအံၤစးထီၣ်ဆူညါန့ၣ် ဟီၣ်ခိၣ်အံၤကကပီၤထီၣ်က့ၤလီၤ. ဖဲန့ၣ်ကိးဒၣ်သးစၢ်တဂၤလၢကလဲၤထီထီၣ်ဝဲဒၣ်မံသံဖးဒိၣ်တဖျၢၣ် ဖဲန့ၣ်အခါမံသံဖးဒိၣ် ဒီးသးစၢ်တဂၤအံၤလၢပှၤအါဂၤကွၢ်အီၤဒီး media သ့ၣ်တဖၣ်ဒိတၢ်ဂီၤအါမး, ဖဲန့ၣ်အဝဲဒၣ်လဲၤထီၣ်ဝဲဒၣ်ဒီးစုကနီၤခီၣ်ကနီၤဒီးမံသံတဖျၢၣ်လီၤတဲာ်, ဒီးမတၤမးတထံၣ်ဘၣ်လၢမ့ၣ်အူ, ပှၤအါဂၤဒ်ပာ်ဒံးပာ်ကမၣ်သးစၢ်တဂၤန့ၣ်လီၤ. လၢခံ Edison အဝဲဒၣ်က့ၤဒုးကဲထီၣ်က့ၤဒီးမ့ၣ်အူ လၢအမ့ၢ်လီမ့ၣ်အူအံၤလီၤ. ဖဲန့ၣ်န့ၣ် ကွဲမုာ်ကဒီးဝဲဒၣ် အတဘျီဒ်အနီၢ်ကီၢ်လီၤ. ပှၤအါဂၤဟဲကဒီး, ပှၤအါဂၤဟဲကဒီးဖဲန့ၣ် ထံၣ်ဝဲဒၣ် ပှၤတနီၤနီၤတိၢ်နီၣ်ဝဲသးစၢ်တဂၤအံၤဘၣ်. တဲဝဲဒၣ် နက့ၤသူက့ၤဒီးပှၤတဂၤအံၤလၢ်. ဖဲန့ၣ် Edison တဲ, ပှၤတဂၤအံၤလၢအမၤကမၣ်ဘူးတၢ်တဘျီန့ၣ် ယမ့ၢ်တသူက့ၤအီၤန့ၣ် အဝဲဒၣ်အတၢ်အိၣ်မူပူၤယံာ် ယမၤကမၣ်ဘူးတၢ်တဂၤ ဘၣ်ဃးဒီးတၢ်တခါအံၤဖီၣ်ဝဲတဘူၣ်နီတဘျီ အဃိယဟ့ၣ်အီၤတၢ်ခွဲးတၢ်ယာ်ခံဘျီတဘျီ လၢအဝဲဒၣ်ကက့ၤထီထီၣ်ဒၣ်မ့ၣ်အူဒီးတၢ်ခဲလၢာ်ဘၣ်လီၤဘၣ်စးန့ၣ်လီၤ. ယဖးဘၣ်ဖုမူလၢအဂ့ၤ, ဖဲသးထီၣ်လံာ်စီဆှံကၠိခါန့ၣ် သးဘၣ်ဟံးမူဒါလၢတၢ်မနုၤလဲၣ်, သးဘၣ်လဲၤပာ်ဒၣ် library လံာ်သ့ၣ်တဖၣ်ဆူကၠိ, ဟဲက့ၤပာ်ဆူဟံၣ်, ကၠိဆူဟံၣ် ဖဲန့ၣ်န့ၣ် တၢ်ပှၤအိၣ်လီၤသၢဂၤလွံၢ်ဂၤန့ၣ် မတၤမၤတဲဖးဘျီ သးအိၣ်သးကွၢ်တၢ်တခါတလီၤဆီဘၣ်. ဖဲန့ၣ်တဘျီန့ၣ် သးလဲၤဟံးတဘျီဘျီ, သးတလဲၤဟံးတဘျီဘျီ, သးဒ်သးတပာ်သးဘၣ်. ဘၣ်ဆၣ်သရၣ်ကၠိဂီၢ်မးန့ၣ် ပာ်သူၣ်ပာ်သး, လီၢ်ခံတနံၤသရၣ်သမါအိၣ်ဖှိၣ်ကဲ တနံၤညါအံၤ ပကဟ့ၣ်မူဒါလၢမတၤမတၤလဲၣ်. ဘၣ်တဲကဲသရၣ်မူလၢဒုးဒ်ညီနုၢ်အသိးန့ၣ် ပကဟ့ၣ်အီၤမူဒါလၢကဘၣ်စိာ်ဒၣ် library လံာ်ဆူတၢ်အိၣ်သရၣ်ကၠိကအိၣ်ဟံၣ်ဆူ ကၠိန့ၣ်လီၤ. ဖဲန့ၣ်န့ၣ် အမါ ကၠိခိၣ်အမါတဲ တဘၣ်သုဟ့ၣ်သရၣ်မူလၢာ်တဂ့ၤ, အဝဲဒၣ်တပာ်ကဲတၢ်မၤဘၣ်. ဖဲန့ၣ်သးနၢ်ဟူထွဲဒီးအံၤ မူလၢာ်န့ၣ်တပာ်ကဲတၢ်မၤဘၣ် ဘျီဃီန့ၣ် သးသးဘၣ်ဒိသးလဲၤလၢသရၣ်ကၠိခိၣ် ဟ့ၣ်ကဒီးယၤတၢ်ခွဲးတၢ်ယာ်တဘျီ လၢယကမၤက့ၤတၢ်အဂ့ၤကတၢၢ်န့ၣ်တက့ၢ်. တနံၤညါအံၤ တၢ်အရ့ဒိၣ်လၢနတၢ်ဂံၢ်စၢ်ဘါစၢ် နမ့ၢ်သ့ၣ်ညါန့ၣ် တၢ်အခွဲးအယာ်အသီတဘျီ လၢပဝဲသ့ၣ်တဖၣ်ပကမၤတၢ်အဂီၢ်န့ၣ် ကစၢ်ယွၤ အဝဲဒၣ်ဟ့ၣ်ပှၤတၢ်အပျဲၢ်ထီဘိအဃိသတး ဖိသဒါဟဲက့ၤဝဲဒၣ်ဒီးစးထီၣ်က့ၤတၢ်အိၣ်မူန့ၣ် ဂ့ၤန့ၢ်ဒံး တၢ်အိၣ်မူလၢအအိၣ်မူတ့ၢ်လၢမဲာ်ညါဒီးဂ့ၤန့ၢ်စ့ၢ်ကီးဒံး အဝဲၢ်ခွါစ့ၢ်ကီးန့ၣ်လီၤ. အဃိသတးန့ၣ် ပှၤကညီမၤကမၣ်ဘူးတၢ်ကိးဂၤဒဲး ဘၣ်ဆၣ်တၢ်ကမၣ်လၢနမၤကမၣ်အီၤက့ၤသ့ၣ်ညါ, နမ့ၢ်သ့ၣ်ညါဝံၤလီၤ နမ့ၢ်လဲၤတၢ်ဆူညါ လၢတၢ်သုတလီၤကမၣ်လၢအသီတဘျီတဂ့ၤဒီး နမ့ၢ်ပှၤတဂၤလၢ ဒုးအိၣ်ထီၣ်က့ၤတၢ်မုၢ်လၢ်လၢနတၢ်အိၣ်မူခါဆူညါန့ၣ် နတၢ်အိၣ်မူအလီၢ်လံၤန့ၣ် နက့ၤမၤက့ၤအီၤဒ်လဲၣ်မးတန့ၢ်ဘၣ်. မ့မ့ၢ်တခီတၢ်လၢအဂ့ၤကတၢၢ်န့ၣ်မ့ၢ်ဒၣ် စးထီၣ်မုၢ်တနံၤအံၤဒီး ပဝဲသ့ၣ်တဖၣ်တၢ်အိၣ်မူဆူညါ လၢကမ့ၢ်တၢ်ဘၣ်ကစၢ်အသးန့ၣ်လီၤ. အန့ၣ်ဒ်တၢ်မုၢ်လၢ်ဟါမၢ်စ့ၤအကၠီတိာ်ဘၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်လၢလံာ်စီဆှံ သိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး ဖဲမုၢ်ဂၢ်ယိၤဘးအဆၢဒိၣ် 11 ဖဲန့ၣ် ပကထံၣ်ဘၣ်ဝဲဒၣ် နတၢ်မုၢ်လၢ် တၢ်အခံးသ့ၣ်တဖၣ်ကကဲထီၣ်ဝဲတၢ်ကပီၤလီၤ. အဂ့ၢ်ဒ်လဲၣ် တၢ်လၢတၢ်မုၢ်လၢ်မ့ၢ်အိၣ်န့ၣ် တၢ်အခံးဒၣ်လဲာ်ကဲထီၣ်ဒၣ်တၢ်ကပီၤန့ၣ်လီၤ. အဃိတနံၤအံၤ ပခန့်ယူချက်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တၢ်သၢခါတခါ အိၣ်မူသးခုထီဘိ ဒီးသ့ၣ်ညါလီၤတံၢ်နတၢ်မ့ၢ်တၢ် တၢ်ရ့ဒိၣ်ကတၢၢ်တၢ်အံၤလီၤ. အိၣ်မူသးခုထီဘိန့ၣ် ကစၢ်အကလုၢ်ကထါတဲဒၣ်သးခု လၢကစၢ်အပူၤတဘိယူၢ်ဃီတက့ၢ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. တကးဒံးဘၣ် တနံၤညါအံၤ မ့ၢ်ယွၤတ့လီၤလၢပကသူၣ်ခုသးခုဒီးသူၣ်ဖှံသးညီလၢအပူၤလီၤ. ပမ့ၢ်ကွၢ်ဒၣ်လၢလံာ်စီဆှံအပူၤန့ၣ် ထါစံးထီၣ်ပတြၢၤ 42, 42, ထါစံးထီၣ်ပတြၢၤ 42 ဆၢဖိ 11 န့ၣ် သိၣ်လိပှၤလၢပကဘၣ်သးခု, တၢ်လၢတၢ်ကတိၤ joy, J O Y joy, တၢ်လၢဒုးသးခုနၤန့ၣ်မ့ၢ်ဒၣ်ယ့ၣ်ၡူးလီၤ. နမ့ၢ်တၢ်အိၣ်မူပူၤ ယ့ၣ်ၡူးမ့ၢ်ပၢနၤ joy, နသးခုလီၤ. O, obedience တၢ်ဒိကနၣ်အကလုၢ်, သၢ Y ယိာ် နတၢ်ဝံတၢ်ယိးဟဲပာ်ထီၣ်လၢအလိၤ အန့ၣ်နကသးခုလၢနတၢ်အိၣ်မူပူၤန့ၣ်လီၤ. အဃိသတး ထါစံးထီၣ်ပတြၢၤ 42, 42 ဆၢဖိ 11 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်, ဘၣ်မနုၤလၢနသူၣ်ကၢ်သးလီၤလဲၣ် ယသးဧၢ, စီၤဒၤဝံးတဲဝဲဒၣ်, ဘၣ်မနုၤလၢယသူၣ်ကၢ်သးလီၤလဲၣ် ယွၤဧၢ, ယသးဧၢ, ဒီးနသူၣ်ကိၢ်သးဂီၤလၢယပူၤဘၣ်မနုၤလဲၣ်. ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒ်အီၤ ယမဲာ်အတၢ်မၤစၢၤဒီးယကစၢ်လီၤ. အဃိသတးတနံၤညါအံၤ ကစၢ်ယွၤလၢအမ့ၢ်ပတၢ်မုၢ်လၢ်အံၤန့ၣ် တသံနီတဘျီဘၣ်. မ့ၢ်ကစၢ်ယွၤတဂၤလၢပကွၢ်လၢ်အီၤသ့ကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် ပကဘၣ်စံးထီၣ်ပတြၢၤအီၤန့ၣ်လီၤ. လၢဟီၣ်ခိၣ်ချၢန့ၣ် ပှၤကိးဝဲဒၣ်လွံၢ်ကလုာ် လၢနကဘၣ်ကွၢ်ဆၢၣ်မဲာ်အီၤ ကိးမုၢ်နံၤဒဲးန့ၣ်လီၤ. ပှၤတၢတကလုာ်န့ၣ် မ့ၢ်ဒၣ်ပှၤဒ် plaques, plaques အပေါင်းလက္ခဏာ အဝဲသ့ၣ်တဖၣ်ဖဲနဘၣ်ကီဘၣ်ခဲန့ၣ် အဝဲသ့ၣ်တဖၣ်ကဟဲပာ်ဖှိၣ်သးဒီးနၤ, ကဟဲဟ့ၣ်ဂံၢ်ဟ့ၣ်ဘါနၤ, ကဟဲမၤစၢၤနၤ, ကဟဲသံကွၢ်တၢ်မနုၤလိၣ်လဲၣ်, တၢ်လၢအမၤဝဲသ့ဖိန့ၣ် ကဟဲပာ်ဖှိၣ်သကိးအသးဒီးနၤ, ဒီးကမၤစၢၤနၤ, နမ့ၢ်အိၣ်ဒီးတံၤသကိးသ့ၣ်တဖၣ်ဒ်စံးဘျုးကစၢ်ယွၤလၢဟ့ၣ်နၤတံၤသကိးလၢအဂ့ၤ, အပေါင်းလက္ခဏာဆန်သော ပတ်ဝန်းကျင်, သူငယ်ချင်း, ရောင်ရင်း, အဝဲသ့ၣ်တဖၣ်ကဟဲပာ်ဖှိၣ်အသးဒီးနၤ, ဖဲနဘၣ်ကီဘၣ်ခဲအဃိသတး စီၤယိၤဘးဖဲဘၣ်ကီဘၣ်ခဲန့ၣ် ပထံၣ်ဒၣ်ဒီးတံၤသကိးသ့ၣ်တဖၣ်ဟဲပာ်ဖှိၣ်အသးလီၤ. ခံမျိုးတစ်မျိုး အနုတ်လက္ခဏာဆန်သော အပေါင်းအသင်း, အဝဲသ့ၣ်တဖၣ်ဖဲနဘၣ်ကီဘၣ်ခဲအခါန့ၣ်, အဝဲသ့ၣ်တဖၣ်ဖဲနဘၣ်ကီဘၣ်ခဲအခါန့ၣ် မ့ၢ်ပှၤသ့ၣ်တဖၣ်လၢ ကကဲထီၣ်အံၤ နတၢ်မၤတကဲထီၣ် ကမ့ၢ်လၢတၢ်မနုၤတခါန့ၣ်အဃိအသး နတၢ်မၤတကဲထီၣ် အဝဲသ့ၣ်ထံၣ်ဝဲနတၢ်ကီတၢ်ခဲသ့ၣ်တဖၣ်, တကးဒံးဘၣ် အဝဲသ့ၣ်မၤလီၤဘှံးနသးသ့ၣ်တဖၣ်လီၤ. ဘၣ်ဆၣ်ဖဲနဘၣ်သဂၢၢ်ဒီးတၢ်ဒ်န့ၣ် ပာ်သူၣ်ပာ်သး လၢနသုတမ့ၢ်ပှၤသ့ၣ်တဖၣ်လၢအပာ်ဃုာ်လၢအဝဲသ့ၣ်တဖၣ်ကျါ, အဝဲသ့ၣ်ဟဲဒ်သိးကထုးကွံာ် နတၢ်မုၢ်လၢ်သ့ၣ်တဖၣ် အနုတ်လက္ခဏာဆန်သော, ကဟဲတဲနၤအမျိုးမျိုး, ဒီးကမၤလီၤဘှံးစ့ၢ်ကီးနသးန့ၣ်လီၤ. အအံၤစ့ၢ်ကီးပာ်သူၣ်ပာ်သး ကအိၣ်ဝဲဒၣ်သပှၢ်ကတၢၢ်လီၤ. သၢခါတခါန့ၣ် အမြှောက်လက္ခဏာဆန်သော ရောင်ရင်းသူငယ်ချင်း, အဝဲသ့ၣ်တဖၣ်ဒ်ကဟဲပာ်ဖှိၣ်သးဒီးနၤ, ကဟဲပာ်ဖှိၣ်သးဒီး ဘၣ်ဆၣ်က base ကးဝဲဒၣ်နၤ, ဒီးအဝဲသ့ၣ်ကဃုဝဲဒၣ်လၢအတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. က base ဝဲဒၣ် အခီပညီန့ၣ် နတၢ်အဆင်တပြေ ပာ်ဖှိၣ်နသးဒီးယၤ, ဒီးအဝဲဒၣ်ကမျၢၢ်ထုးဝဲဒၣ် လၢနတၢ်အိၣ်မူ ပှၤဒ်န့ၣ်ကအိၣ်ဝဲဒၣ်တကလုာ်န့ၣ်လီၤ. အမြှောက်လက္ခဏာဆန်သော ပေါင်းသင်း အအံၤမ့ၢ်တၢ်လၢဘၣ်ပာ်သူၣ်ပာ် ဒီးပသုတမ့ၢ်စ့ၢ်ကီးပှၤဒ်န့ၣ်တဂၤလၢအမျးထုတ်တၢ်လၢတၢ်ဒ်အဖီခိၣ်တဂ့ၤ. လွံၢ်ခါတခါ အစားလက္ခဏာဆန်သော တံၤသကိးသ့ၣ်တဖၣ် အစားဒ်မ့ၢ်ဒၣ်တၢ်တခါလၢလီၤပျံၤ ဘၣ်သ့ၣ်သ့ၣ်ကသုးကွံာ်နၤဒ်သိး bulldozer သုးကွံာ်နၤလီၤ. ကသုးကွံာ်နလီၢ်, ကရွှ့ၣ်ကွံာ်နၤ, ကမၤဟးဂီၤနၤ ဘၣ်သ့ၣ်သ့ၣ် နမ့ၢ်တအိၣ်န့ၣ် အဝဲသ့ၣ်ကပူၤသဘောကျဝဲဒၣ် အဝဲသ့ၣ်တဖၣ်ဒ် ကယဲၢ်မ့ၢ်တၢ်အိၣ်ဒီးနၤ ကထုးကွံာ်အခဲလၢာ်ခဲဆ့ အနုတ်တောင်မှတကး အဝဲအစား အဃိတၢ်အိၣ်ဝဲဒၣ်လွံၢ်ကလုာ်လၢနဘၣ်ကွၢ်ဆၢၣ်မဲာ်န့ၣ်လီၤ. ဘၣ်ဆၣ်တနံၤအံၤပှၤလၢတလဲၤသဒၣ်နၤ ကစၢ်ယွၤဒ်န့ၣ် အဝဲဒၣ်ကွၢ်လီၤနၤထီဘိအဃိသတး တနံၤအံၤမ်နသုတလီၤဘၣ်လၢပှၤကညီအစုပူၤတဂ့ၤ. စီၤဒၤဝံးဖဲအဝဲဒၣ်ဂံၢ်ဝဲဒၣ်ပှၤအံၣ်စရ့လးအဖိန့ၣ် ဖဲန့ၣ်ဝံကးဟဲဝဲဒၣ်လၢ တဲဒၣ်ယွၤပာ်လီၤတၢ်ဆိၣ်အသၢမံၤလီၤ. နကဃုထၢဖျၢၣ်တခါ စီၤဒၤဝံးတဲဒၣ်ဒ်လဲၣ်, မ်ယသုတလီၤဘၣ်လၢပှၤကညီစုပူၤတဂ့ၤ, မ်ယကလီၤဘၣ်လၢကစၢ်ယွၤအစုပူၤန့ၣ်တက့ၢ်. တၢ်လၢကစၢ်ယွၤန့ၣ် ပဝဲသ့ၣ်တဖၣ် ပကဘၣ်ကီဘၣ်ခဲန့ၣ် အဝဲဒၣ်တဘၣ်သူၣ်ဘၣ်သးဝဲဒၣ်ဘၣ်. မ့မ့ၢ်တခီ အဲၣ်ဒိးဆှၢပူဒၣ်ပှၤ ဒ်ယမိၤၡ့ အဆၢ 31 အဆၢဖိ 8, ယမ့ၢ်ကစၢ်တဂၤလၢလဲၤတၢ်လၢနမဲာ်ညါ, ယတလဲၤသဒၣ်နၤဘၣ်, ယတညိကွံာ်နၤဘၣ်, ယမ့ၢ်ကစၢ်တဂၤလၢကဆှၢနၤန့ၣ်လီၤ. အဃိသတးန့ၣ် တနံၤအံၤပကပာ်သူၣ်ပာ်သး, တနံၤညါအံၤသးခု လၢတၢ်ကွၢ်ဆၢၣ်မဲာ်ဖဲလၢာ်ဖီခိၣ်န့ၣ် သ့ၣ်ညါကစၢ်ယွၤ လၢအမ့ၢ်ပှၤလၢအဟ့ၣ်အီၤတၢ်မုၢ်လၢ်ထီဘိန့ၣ် နမုၢ်လၢ်တၢ်လၢအီၤသ့န့ၣ်လီၤ. အဃိသတးကဲပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. တနံၤအံၤနသုတမ့ၢ်ပှၤလၢအဂံၢ်ဘါစၢ်တဂ့ၤ. သရၣ်မုၣ် Joyce Meyer တဲဝဲဒၣ်ဒ်လဲၣ်, ပှၤကညီန့ၣ်အတၢ်မုၢ်လၢ်လၢာ်ဝဲဒၣ်သ့န့ၣ်လီၤ. ပှၤကညီန့ၣ်အကျဲကတၢၢ်ဝဲဒၣ်သ့န့ၣ်လီၤ. ဘၣ်ဆၣ်ပှၤစူၢ်က့ၤနာ်က့ၤတၢ် never say no way, ကျဲတကတၢၢ်နီတဘျီဘၣ်. အဂ့ၢ်ဒ်လဲၣ်, Jesus says, I am the way. ယိၤဟၣ် 14 အဆၢဖိ 6, ကစၢ်ခရံာ်တဲဝဲဒၣ် ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူအဃိ နမ့ၢ်ပှၤစူၢ်က့ၤနာ်က့ၤတၢ်အဃိ နကျဲတဟါမၢ်နီတဘျီဘၣ်. ကစၢ်ခရံာ်မ့ၢ်ကျဲလၢနဂီၢ်ထီဘိန့ၣ်လီၤ. အကတၢၢ်တမံၤ မ့ၢ်ဒၣ်တၢ်မနုၤလဲၣ်, ဃုထံၣ်ယွၤအတၢ်တိာ် ဒီးဂဲၤဆၢထၢၣ်ကဒီးတဘျီ ဃုထံၣ်ယွၤအတၢ်တိာ် ဒီးဂဲၤဆၢထၢၣ်ကဒီးတဘျီ. ပမ့ၢ်ကွၢ်ဒၣ်ဖဲ ထါစံးထီၣ်ပတြၢၤ 9 အဆၢဖိ 18, ထါစံးထီၣ်ပတြၢၤ 9 အဆၢဖိ 18 န့ၣ်, တနံၤညါအံၤ လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 9 အဆၢဖိ 18, အဂ့ၢ်ဒ်အံၤ, ပှၤဖှီၣ်ဖိယာ်ဖိန့ၣ် တၢ်တသးပ့ၤနီၣ်အီၤဘၣ်လီၤထူလီၤယိာ်ဘၣ်. ပှၤဘၣ်နးဘၣ်ဖှီၣ်အတၢ်မုၢ်လၢ် တဟါမၢ်လီၤစိၤလီၤထီဘၣ်. တနံၤညါအံၤကစၢ်ယွၤ လၢအမ့ၢ်ဒၣ်ပကစၢ်ယွၤန့ၣ်, ပှၤကညီမ့ၢ်လဲၤကပာ်နၤ ကလဲၤကပာ်နၤ, မ့ၢ်လဲၤသဒၣ်နၤ ကလဲၤသဒၣ်နၤန့ၣ်လီၤ. ကစၢ်ယွၤတသးပ့ၤနီၣ်နၤနီတဘျီ လၢနမ့ၢ်အဖိအလံၤအဃိဘၣ်. အဃိသတးန့ၣ် ယၡါယၤအဆၢဒိၣ် 49 အဆၢဖိ 16 န့ၣ် တဲဒၣ်ဒ်လဲၣ်, ယမ့ၢ်ကစၢ်တဂၤလၢအကွဲးနီၣ်သု လၢယစုညါသးအလိၤန့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤတ့လီၤပှၤ, ကစၢ်ယွၤအိၣ်ဒီးတၢ်တိာ်န့ၣ် ပမ့ၢ်ကွၢ်ဒၣ်ဖဲယံးရမံယၤ 29 အဆၢဖိ 11 န့ၣ်, ပကထံၣ်ဘၣ်ဒၣ်ဖဲန့ၣ်လၢလၢပှဲၤပှဲၤ လၢကစၢ်ယွၤအတၢ်တိာ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤအံၤမ်ပသုတမ့ၢ် ပှၤသ့ၣ်တဖၣ်လၢအကျဲကတၢၢ်ဝဲဒၣ် လၢတၢ်မုၢ်လၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤတဂ့ၤ, မ့ၢ်တခီသ့ၣ်ညါက့ၤယွၤအတၢ်တိာ် ထံထံဆးဆးလၢပဂီၢ်ဒီး ပကဃုထံၣ်က့ၤ, ပကဂဲၤဆၢထၢၣ်က့ၤ, တၢ်လၢပှၤထိးလက်ဝှေ့န့ၣ် လီၤဃံၤဒီးလီၤ. နဲလၢနလီၤဃံၤသ့, အဝဲလၢလီၤဃံၤသ့လီၤ. အဂ့ၢ်ဒ်လဲၣ်, ပှၤထိးထီၣ်ပှၤသး, တၢ်တတြီၤန့ၣ် နလီၤဃံၤသ့, ဘၣ်ဆၣ်ပှၤလီၤဃံၤန့ၣ်တရှုံးဘၣ်. ပှၤလီၤဃံၤတၢတရှုံးဘၣ်, အဝဲလီၤဃံၤအဃိပှၤတတဲရှုံးဘၣ်. အဝဲမ့ၢ်က့ၤဂဲၤဆၢထၢၣ်က့ၤဒီးတၢ်မနုၤလဲၣ်, အဝဲဒၣ်က့ၤတတြီၤဝဲဒၣ်သ့န့ၣ်လီၤ. အဃိနလီၤဃံၤအဃိဒုတဘၣ်အိၣ်မံလီၤဖဲန့ၣ်တဂ့ၤ. တနံၤညါအံၤနလီၤဃံၤအဃိနဂဲၤဆၢထၢၣ်ကဒီးတဘျီ, အန့ၣ်မ့ၢ်ဒၣ်တၢ်တခါ လၢနမ့ၢ်ပှၤလၢအမၤနၢၤတၢ် လၢနတၢ်အိၣ်မူပူၤခီဖျိနစးထီၣ်က့ၤအီၤန့ၣ်လီၤ. အဃိပကထံၣ်ဘၣ် ယံးရမံယၤ 29 အဆၢဖိ 11 န့ၣ် တဲဒ်လဲၣ်, ဒီးယံးရမံယၤ 29 အဆၢဖိ 11 န့ၣ်, အဂ့ၢ်ဒ်အံၤ, ယသ့ၣ်ညါ, လံာ်စီဆှံ, ယသ့ၣ်ညါ တၢ်ကူၣ်လၢယကူၣ်ထီၣ်လၢသုဂီၢ်လီၤ. တနံၤညါအံၤ တၢ်ကူၣ်လၢကစၢ်ယွၤကူၣ်ထီၣ်ဝဲဒၣ်လၢပဂီၢ်န့ၣ်လီၤ. အဃိသတးတနံၤအံၤ ကစၢ်ယွၤအိၣ်ဒီးတၢ်တိာ်လၢပဝဲအဖိအလံၤကိးဂၤဒဲးအဂီၢ် လၢလၢပှဲၤပှဲၤန့ၣ်လီၤ. ပကဘၣ်သ့ၣ်ညါလီၤပသး ပမ့ၢ်ကစၢ်ယွၤအတၢ်န့ၣ်လီၤ. ပှၤထူစံာ်တဂၤ အဝဲဒၣ်လဲၤဝဲဒၣ်လၢစံာ်ဒီး ထံၣ်ဝဲဒၣ်တၢ်မနုၤတခါလဲၣ်န့ၣ်, ထံၣ်ဝဲဒၣ်ထိၣ်သွံတခါ ဟဲက့ၤစိာ်ဝဲဒၣ်လၢအဟံၣ်, အဟံၣ်အံၤန့ၣ် ဘၣ်လၢဆီမိၢ်ဒံၣ်ဆၢကတီၢ်န့ၣ်, ဘျီဟဲက့ၤစိာ်တၢ်ဒံၣ်တဖျၢၣ်ဒီး ဟဲက့ၤပာ်ဝဲဒၣ်လၢအဟံၣ်ပူၤ. ဖဲတၢ်ဒံၣ်သ့ၣ်တဖၣ်ဖးထီၣ်ဃာ် ဆီဖိသ့ၣ်တဖၣ်ဖး အကျါတၢ်ဒံၣ်တဘ့ၣ်နာ်က့ ဖးထီၣ်ဝဲဒၣ်ဒီး ဟးပိာ်ဝဲဒၣ်ဆီဖိခံ တၢ်ဒိၣ်ထီၣ်ဒၣ်ဒီးဆီဖိန့ၣ်, ဘၣ်ဆၣ်တုၤလၢတၢ်မိၢ်ပှၢ်တဘ့ၣ်အံၤဒိၣ်ထီၣ်ဘျီန့ၣ်, အဝဲကွၢ်လီၤသး, ဟဲ ယတဒ်သိးမး ယဒီပုၢ်ဝဲၢ်ကျါလဲၣ်. ယတဒ်သိးမး, နကဒ်သိးဧါ, တၢ်အဒံၣ်မးတဒ်သိးန့ၣ်. ဖဲန့ၣ်န့ၣ် တုၤလၢအဝဲဒၣ်အဒံးစ့ထီၣ်ဘီန့ၣ် အကစၢ်န့ၣ်တဲအလဲၤစိာ်ထီၣ်လၢဟံၣ်ဖီခိၣ်, ကစၢ်လဲၤထီၣ်လၢဟံၣ်ဖီခိၣ်တဲဒၣ် နတမ့ၢ်ဆီဖိဘၣ်, နမ့ၢ်လံၤကြီကြၢ်, နဘၣ်ယူၤလၢတၢ်ဖီခိၣ်န့ၣ်လီၤ. အဝဲဒၣ်တ့ၢ်ထီၣ်ယူၤကွံာ်ထီၣ်လၢတၢ်ဖီခိၣ်, တၢ်လံၤကြီကြၢ်တဘ့ၣ်မ့မ့ၢ်နာ်က့ လံၤကြီကြၢ်မးတသ့ၣ်ညါလီၤသးလၢလံၤကြီကြၢ် မ့ၢ်ဒၣ်ဆီဖိပံၤ ကိးဒၣ်ပံၤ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 , နတမ့ၢ်ဆီဖိဘၣ်န့ၣ် ပှၤတဲအီၤဒ်လဲၣ်ဒ်လဲၣ်မးတန့ၢ် ဖဲန့ၣ်အဝဲဒၣ်တၢ်တ့ၢ်လီၤလီၤတဲာ် ဘၣ်ဒိဆါဖးဒိၣ်ညါ, ဖဲန့ၣ်အကစၢ်က့ၤဘိၣ်ဘံအီၤခဲလၢာ်ခဲဆ့, လၢခံလဲၤစိာ်လၢသ့ၣ်ဖးထီတခိၣ်ခံ, ယကတဲနၤ, အအံၤနတမ့ၢ်ဆီဖိဘၣ်, နဘၣ်ယူၤလၢမူပာ်ဖီတၢ်တ့ၢ်လီၤလီၤတဲာ်လီၤ. လၢခံကတၢၢ်အကစၢ်ဘၣ်မၤဒ်လဲၣ်န့ၣ် လဲၤစိာ်လၢကစၢၢ်ဖးထီတဖျၢၣ်ဖီခိၣ်, အအံၤတဘျီဒီး the last chance နဂီၢ်လၢခံဒီး နမ့ၢ်လီၤတဲာ်သံလီၤ အံၤတဘျီဒီး, နတမ့ၢ်ဆီဖိဘၣ်, နမ့ၢ်လံၤကြီကြၢ်လၢကဘၣ်ယူၤဖး ဘၣ်ယူၤဒၣ်လၢတၢ်ထီန့ၣ်လီၤ. ဖဲန့ၣ်ဘျီအဝဲဒၣ် အအံၤတဘျီဒီးမ့ၢ် ယမ့ၢ်တယူၤဒီးယကသံလီၤ. ဒီးအဝဲဒၣ်ဖဲအကစၢ်တ့ၢ်လီၤဒ်လီၤလီၤ အိ ယတၢ်အိၣ်မူပူၤမး ယတယူၤဘူးနီတဘျီန့ၣ် လီၤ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 , ကွၢ်အံၤမ့ၢ်လီၤဒ်သံလီၤ က့ၤပာ်ထီၣ်ဂံၢ်ဆူၣ်ဒီးဝၤကွၢ်ဝဲဒၣ်ဒံးစ့, ဖဲန့ၣ်ဘျီအဝဲဒၣ်ဟဲထီၣ်လၢတၢ်ဖီခိၣ်, အဝဲဒၣ်ဝၤကွၢ်ဒံးစ့ထီၣ်လၢတၢ်ဖီခိၣ်, အိ ယတမ့ၢ်ထိၣ်ဘၣ်န့ၣ်လီၤလီၤ, ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်ဂ့ၢ်ဒ်သိးသိးလီၤ. တၢ်လၢတနံၤညါအံၤပတၢ်သ့ၣ်ညါလီၤပသး ပမ့ၢ်ကစၢ်ယွၤအဖိန့ၣ် ပမ့ၢ်ကွၢ်လံာ်ယိၤဟၣ်အဆၢဒိၣ် 5, 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ်, တနံၤညါအံၤတၢ်လၢပမ့ၢ်ကစၢ်ယွၤအဖိန့ၣ် မ့ၢ်ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်. တနံၤညါအံၤကစၢ်ခရံာ်စံးဝဲဒၣ်, ပာ်သုသးခူတလ့ၢ်. တနံၤညါအံၤကစၢ်ခရံာ်စံးဝဲဒၣ် လၢဟီၣ်ခိၣ်သုကဘၣ်အဖှီၣ်လီၤ. ဘၣ်ဆၣ်ယမၤနၢၤဟီၣ်ခိၣ်လံ. အဂ့ၢ်လံ အတၢ်မၤနၢၤလၢပမၤနၢၤန့ၣ် မ့ၢ်လၢပမ့ၢ်အဝဲဒၣ်အဖိဒီးလၢတၢ်နာ်အီၤအဃိန့ၣ်လီၤ. တနံၤညါအံၤပအိၣ်ဒီးကစၢ်ယွၤ လၢအမၤနၢၤဟီၣ်ခိၣ်န့ၣ်လီၤ. အဃိတနံၤညါအံၤဘၣ်ပာ်သူၣ်ပာ်သး, ပကဘၣ်မ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်က့ၤ ဒီးသ့ၣ်ညါက့ၤကစၢ်ယွၤအတၢ်တိာ်, မ့မ့ၢ်ဒ်န့ၣ် ပတၢ်မုၢ်လၢ်တဟါမၢ်ဒီတဘျီဘၣ်ဒီး ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. အဃိသတးကစၢ်တဲ, ယသ့ၣ်ညါ တၢ်ကူၣ်လၢယကူၣ်လၢန့ၣ် သုဂီၢ်လီၤ. တၢ်လၢယမၤန့ၣ် ခဲလၢာ်လၢသုဂီၢ်လီၤ. ဖဲန့ၣ်တဲ ယွၤစံးဝဲဒၣ် တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဘၣ်ဃးဒီးတၢ်အၢတမ့ၢ်ဘၣ်. ကစၢ်ယွၤတမၤအၢနၤဘၣ်. ဒ်သိးယကဟ့ၣ်သု အကတၢၢ်အိၣ်ဒီးတၢ်မုၢ်လၢ်လီၤ. အကတၢၢ်အိၣ်ဒီးတၢ်မုၢ်လၢ်လီၤ. အဃိသတးတနံၤအံၤ ဒုးဟါမၢ်နတၢ်မုၢ်လၢ်တဂ့ၤ. နမ့မ့ၢ်ပှၤလၢအသ့ၣ်ညါလီၤအသးလၢမ့ၢ်ကစၢ်ယွၤအဖိ, ဂဲၤဆၢထၢၣ်က့ၤတဘျီ, နကမ့ၢ်ပှၤလၢ အဒုးလၢထီၣ်ပှဲၤထီၣ်က့ၤကစၢ်ယွၤအတၢ်တိာ်လၢနဂီၢ်န့ၣ်လီၤ. အဃိတနံၤအံၤန့ၣ် ဒုးလီၤမၢ်, ဒုးဟါမၢ်, ဒုးလီၤမၢ်နတၢ်မုၢ်လၢ်တဂ့ၤ. တၢ တၢ်တသ့ဘၣ်ဒီးနၤန့ၣ် တဲနီတဘျီတဂ့ၤ. အဂ့ၢ်ဒ်အံၤ, စီၤပီလူးစံးဝဲဒၣ် ယမၤတၢ်ခဲလၢာ်သ့ လၢပှၤလၢအဒုးစူၢ်ထီၣ်ယံၤကဘါတဂၤအပူၤန့ၣ်လီၤ. ခံခါတခါလၢအမ့ၢ်ဝဲဒၣ် တၢ်ရှုံးတဘျီအဃိ, တဘၣ်ဆိကမိၣ်လၢနကရှုံးထီဘိလၢနတၢ်အိၣ်မူပူၤတဂ့ၤ, တဘၣ်စိာ်ခီတၢ်ကတိၤတဖျၢၣ်န့ၣ်တဂ့ၤ, မ့ၢ်တခီနကမ့ၢ်ပှၤလၢ အလဲၤတၢ်လၢကစၢ်ယွၤအဂံၢ်ဘါန့ၣ်တက့ၢ်. သၢခါတခါ အိၣ်မူသးခုထီဘိ, နတံၤသကိးဒုးကအိၣ်အမျိုးမျိုးလၢကမၤလီၤဃံၤနၤလီၤ. ဘၣ်ဆၣ် တုၤနသ့ၣ်ညါလီၤနသးလၢနမ့ၢ်ကစၢ်ယွၤအတၢ်ဒုး, တနံၤညါအံၤ ကစၢ်ယွၤဒိးန့ၢ်တၢ်ခဲလၢာ်လီၤ. လွံၢ်ခါတခါဒ်မ့ၢ် ဃုထံၣ်ကစၢ်ယွၤအတၢ်တိာ်, ဒီးဂဲၤဆၢထၢၣ်က့ၤကဒီးတဘျီ, နကမ့ၢ်ပှၤလၢအမၤနၢၤတၢ်န့ၣ်လီၤ. အဃိသတးန့ၣ် တနံၤညါအံၤ ဖဲ 1 တံၤမသ့း အဆၢဒိၣ် 4 အဆၢဖိ 10 န့ၣ် လံာ်စီဆှံတဆၢအံၤဒီး ပကမၤကတၢၢ်က့ၤတနံၤညါအံၤတၢ်အိၣ်သကိးထီၣ်ပသးလၢကစၢ်အကလုၢ်ကထါန့ၣ်လီၤ. လံာ် 1 တံၤမသ့း အဆၢဒိၣ် 4 အဆၢဖိ 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. 1 တံၤမသ့း 4 အဆၢဖိ 10 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ပမုၢ်လၢ်လံတၢ်လၢယွၤလၢအမူဝဲန့ၣ်လံ. အဝဲဒၣ်န့ၣ်မ့ၢ်ပှၤအုၣ်က့ၤခီၣ်က့ၤပှၤခဲလၢာ်, လီၤဆီဒၣ်တၢ်ပှၤလၢအစူၢ်က့ၤနာ်က့ၤတၢ်လီၤ. တနံၤညါအံၤ မ့ၢ်တၢ်လၢတၢ်ပှဲၤ လၢပဝဲလၢအစူၢ်က့ၤနာ်က့ၤအီၤကိးဂၤဒဲးအဂီၢ်, ကစၢ်ယွၤတမၤဟါမၢ်ပတၢ်တိာ်ဘၣ်. အဃိဒုးလီၤမၢ် တၢ်မုၢ်လၢ်လၢအအိၣ်ဒီးနၤတဂ့ၤန့ၣ် မ့ၢ်တနံၤညါအံၤ ပဟ့ၣ်ဂံၢ်ဟ့ၣ်ဘါလိာ်ပသး, ဒီးကစၢ်ယွၤအကလုၢ်ကထါအိၣ်ဝဲအဃိ ပဝဲသ့ၣ်တဖၣ် ပတဲ ဒီးသုတမ့ၢ်ထဲတၢ်တဲတဂ့ၤ, ပကမ့ၢ်တၢ်မူထွဲ, ဒီးမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ဃုာ်ဒီး ယွၤအဖိခွါဒီးဒိးန့ၢ်ဘၣ် တၢ်န့ၢ်သါဃုာ်ဒီးအီၤန့ၣ်တက့ၢ်. န့ၣ်တနံၤညါအံၤမ့ၢ်ကစၢ်အကလုၢ်ကထါန့ၣ်လီၤ.